Hello အကဲဝဲဒၣ်နီၤ, အခဲအံၤန့ၣ် တဟါညါအံၤန့ၣ်နီၤ ပိာ်ဝဲဒၣ် ခီနီၣ်, ကွၢ်အံၤခီနီၣ်န့ၣ် အကရံယၤဝဲဒၣ်ဆီဒံၣ်, အထံန့ၣ် အကွဲဒၣ်ညၣ်ဖိဃ့ဒီး အဝဲဒၣ်တကွံပျိၤ, တကွံဒုးနီၤ, ဘျီန့ၣ်စံၣ်ကဲ, လၢတခါဟီန့ၣ် အဝဲပဲကမူၣ်, လၢတခါန့ၣ် ပသၢဝါကမူၣ်, အမီသး, လၢတခါန့ၣ် ပဲအကၠီၣ်, တခါန့ၣ် အကဲဝဲဒၣ်ပထိးသးနးနးဘ့ၣ်, ကဲတခါန့ၣ် ပှၤမ့ၢ်အဲၣ်ဒိးအီၣ်ဝဲဒၣ်လၢအသိးန့ၣ်အီၣ်, ပှၤမ့ၢ်အဲၣ်ဒိးလၢအထံဟီအီၣ်, ယဲဒ်ယအီၣ်ဘဲလၢအထံလီၤနီၤ, အကဲဒ့မုၣ်တဂၤအံၤမး, အဝဲန့ၣ် အဝဲမၤအီၣ်တၢ် သ့မး, အဝဲန့ၣ်ဘှီဒီးဒံၣ်ဆံးဖိဆံးနာ်က့န့ၣ် မၤအီၣ်တၢ်ဆူၣ်, မ့ၢ်ယၤန့ၣ် ယမၤတမ့ၢ်ဘၣ်, ဟဲအီၣ်ကဲပှၤလၢတၢ်ပျီပူၤလဲၣ်, ဃီတိာ်ခိၣ်လဲၣ်, ပဟဲအီၣ်လၢဃီတိာ်ခိၣ်လဲၣ်, ဘဲရၣ် ပှၤလၢမ့ၢ်ဘၣ်သးအီၤန့ၣ် ဟဲအီၣ်နီၤ, ဘဲမး ဟဲအီၣ်လၢတၢ်ပျီလဲၣ်, ပျီမး, ဘဲရၣ်, ခီနီၣ်ထံခါန့ၣ်, ခီနီၣ်ထံလၢတကွံဒုးဒီးညၣ်ဖိဃ့န့ၣ် အဝဲလဲၤလၢပျၢၤပျၢၤလံလီၤနီၤ, ဘဲမးနီၤ. ဖိသဒါဘၣ်န့ၣ် ထံတပၢၢ်, ခီနီၣ်ထံန့ၣ် အဘဲလၢထံထံလၢထံတကးယီၤတဝံၤ လဲၤစံၣ်လၢကါကျဲပူၤတဂ့ၤနီၤ, အဲ စံၣ်ဃီလၢကါကျဲပူၤန့ၣ် ဒ့မုၣ်, ပဟဲအိၣ်လၢဃီတိာ်ခိၣ်, တၢ်ကိၢ်ဘျီ, မၤဟဲအိၣ်လီၤလၢတၢ်လၢတၢ်, တၢ်ခါန့ၣ် အံသၣ်ထံဧါ, အံသၣ်ထံကဟဲပိာ်ထီၣ်ဒီးသီမံနီၤ. ကွၢ်လၢယတၢ်တခွးအံၤ အတိအယၣ်န့ၣ်, ဘဲညါ, ပှၤလၢမ့ၢ်ဘၣ်သးအီၤန့ၣ် ဟဲအီၣ်ဒီးပှၤ, အဝဲဒ့မုၣ်ဂၤအံၤမၤအီၣ်စၢၤပှၤ. Hello မုၢ်နီၤ, ပမ့ၢ်စဲ hello မုၢ်နီၤ, နတၢ်ခီနီၣ်ယက့ၤဟံးလီခီဒါမးန့ၣ်, က့ၤဟံးလီခီဒါနီၣ်တၢနီၤ. ပကဒိပှဲၤလီၤ ပကအီၣ်လီၤနီၤ, ယတၢ်ထံခွးလီၤတသံဝံၤလံ ယကအီၣ်လီၤ.